ဂီၤနံၤဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါမးရှး 31 သီ 2023 နီၤ လါမးရှးလၢာ်လံ. ပကထံၣ်လိာ်ကဒီးသး ပကတဲလိာ်သးထံကီၢ်တၢ်ကစီၣ်စှၤထံၣ်လၢတဟါညါအံၤ ဒ်ဒီးယပာ်လီၤဝဲဒၣ်တၢ်ဂ့ၢ်ခိၣ်တီတၢ်မဲာ်ညါအသိးန့ၣ် ဒီး original တၢ်ကစီၣ်အလံာ်သ့ၣ်တဖၣ်န့ၣ် အိၣ်ဝဲဒၣ်ဖဲ YouTube တၢ်ဂီၤမူဖီလာ်န့ၣ် နလဲၤကွၢ်ဝဲဒၣ်သ့န့ၣ်လီၤ. ဒီးတၢ်ဒုးတၢ်ယၤသ့ၣ်တဖၣ်လၢ Russia Ukraine တဝံၤဒံးဘၣ် ဒီးတၢ်ဒုးန့ၢ်ဝဲဒၣ် 401 သီလံန့ၣ်လီၤ. ဒီးကွၢ်ဝဲဒၣ်တၢ်ဂီၤဖဲတစဲးဖိ သုထံၣ်ဝဲဒၣ်တၢ်ဂီၤတဘ့ၣ်အံၤနီၤ အဝဲတၢ်ပိာ်ခွါတဂၤန့ၣ် ညါတစၢ်လီၤအိၣ် 31 နံၣ်လီၤနီၤ အကဲဝဲဒၣ် journalist လၢအမဲရကၤ အဝဲမၤဝဲဒၣ်တၢ်ကစီၣ်သန့လၢအကိးဝဲဒၣ် Wall Street Journal မ့ၢ်နီၤ. လၢတၢ်ကစၢ်န့ၣ်အဃိ ဒ်သိးယတဲမဟါကအု ဘၣ်တၢ်ဖီၣ်န့ၢ်အီၤဖဲကီၢ် Russia အဝ့ၢ် ဒီးတၢ်ပၢအၢပၢသီအီၤလၢတဲဝဲဒၣ်လၢ တၢ် journalist အတၢ်ဖံးတၢ်မၤန့ၣ် အကဲထီၣ်လၢယတၢ်ဖံးတၢ်မၤန့ၣ် ပသ့ၣ်ညါလီၤမ့ၢ်နီၤ ကဘၣ်ဟးဃုတၢ်ဂ့ၢ်တၢ်ကျိၤမနုၤမတၤမ့ၢ်ဧါ ဒီးအဝဲ ဘၣ်တၢ်ဖီၣ်ဒီးဘၣ်တၢ်ပၢအၢပၢသီလၢအီၤန့ၣ် တဲဝဲဒၣ်အတၢ်ကွဲးနီၣ်ကွဲးဃါ အတၢ်အီၣ်ဟုၣ်ဝဲဒၣ် Russia အတၢ်စုကဝဲၤ တၢ်ဂ့ၢ်တၢ်ကျိၤ တၢ်ဒုးတၢ်ယၤ တၢ်ဂ့ၢ်တၢ်ကျိၤမနုၤမတၤသ့ၣ်တဖၣ်န့ၣ်မ့ၢ် အဃိန့ၣ် တၢ်ဖီၣ်ဃာ်ပစၢၤအီၤခံလါ ဒီးလၢအဝဲဒၣ် Wall Street Journal နီၤ တၢ်ကစီၣ်သန့မ့ၢ်ဂ့ၤ ဒီးလၢအမဲရကၤတခီပၤမ့ၢ်ဂ့ၤ ဒ်သိးပတဲန့ၣ် တၢ်လၢနကဲ American citizenship န့ၣ်နီၤ ထံဖိကီၢ်ဖိန့ၣ် နလဲၤတၢ်လီၢ်ဖဲလဲၣ်ဖဲလဲၣ်န့ၣ် နမ့ၢ်ကဲဝဲဒၣ်ပှၤတဂၤဂၤမ့ၢ်ဂ့ၤနီၤ နတကဲပှၤနီတဂၤသ့ၣ် နမ့ၢ်ကဲ citizenship န့ၣ်ဘၣ်လီၤမ့ၢ် နမ့ၢ်ဘၣ်တၢ်ဖီၣ်န့ၢ်နၤလၢအဝဲဒၣ်ကီၢ်သုးပဒိၣ်တခါခါန့ၣ် အဝဲဒၣ် ဘၣ်ထွဲဘၣ်ဃးစ့ၢ်ကီးဒၣ်ဒီးနထံကီၢ်ခိၣ်နၢ်မ့ၢ်နီၤ အဃိန့ၣ် တၢ်ဘၣ်ယိၣ်အိၣ်ဝဲဒၣ်ဒိၣ်မးလၢအဝဲအဂီၢ် ဒီးအမဲရကၤတခီပၤတတူၢ်လိာ်ဘၣ်မ့ၢ်နီၤ တဲဝဲဒၣ်လၢ Russia န့ၣ် အသဲသဲလီၤလၢအအဲၣ်ဒိးဃုဝဲဒၣ်အမဲရကၤပှၤမၤတၢ်ကစီၣ်ဖိ journalist သ့ၣ်တဖၣ်န့ၣ် အတၢ်ကမၣ်လိၤလိၤလီၤမ့ၢ်နီၤ ဒီးဃ့ကွၢ်ဝဲဒၣ်တၢ်အုၣ်ကီၤသးလၢမနုၤမတၤလၢအဝဲက prove န့ၢ်ဝဲ မ့ၢ်ယၤကဒုးနဲၣ်ဝဲဒၣ်ဖဲလီၤဖဲလီၤန့ၣ် တဲလၢအမနုၤတ prove ဝဲစ့ၢ်ကီးဘၣ်နီၤ အဃိန့ၣ် တၢ်လီၤဘၣ်ယိၣ်အိၣ်ဝဲဒၣ်ဒိၣ်မးဒီးပသ့ၣ်ညါလီၤတၢ်လၢအမဲရကၤမၤတၢ်ကစီၣ်ဖိန့ၣ် journalist သ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်ကိးလီၢ်ဒဲးလီၤ ဆှၢဝဲဒၣ်တၢ်လၢ အထံကီၢ်လၢအအိၣ်ဝဲဒၣ်ဒီးတၢ်ဒုးတၢ်ယၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်န့ၣ်နီၤ အဝဲအ journalist အိၣ်ဝဲဒၣ်စ့ၢ်ကီးအဃိသတးန့ၣ်နီၤ အမဲရကၤန့ၣ် တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ တဲလီၤဝဲဒၣ်လၢခီပညီအပှၤမ့ၢ်နီၤ အပှၤလၢအိၣ်ဝဲဒၣ်မၤတၢ်ကစီၣ်ဖိသ့ၣ်တဖၣ်လၢ ကယဲၢ်မ့ၢ်ပှၤမၤတၢ်ကစီၣ်ဖိ ပှၤလၢအအိၣ်ဒီးမူဒါတၢ်ဖံးတၢ်မၤ လၢအဝဲဒၣ်အမဲရကၤကီၢ်အဂီၢ်န့ၣ်မ့ၢ်နီၤ အဝဲဟးထီၣ်ကွံာ်လၢ Russia အကီၢ်လၢနအိၣ်တၢ်လီၢ်ဖဲလဲၣ် Moscow ဖဲလဲၣ်ဖဲလဲၣ်မ့ၢ်နီၤ မ့ၢ်လၢ Russia ကီၢ်န့ၣ် ဘၣ်လီၤမ့ၢ်ခီပညီဟးထီၣ်ဆိကွံာ်အီၤနီၤ တချုးလၢတၢ်ကဃုန့ၢ်သုတၢ်ကမၣ်တမံၤမံၤ တချုးဒ်လၢအဝဲဒၣ် တၢ်ကဖီၣ်သု ဘၣ်မနုၤတၢ်ဖီၣ်နၤဘျီန့ၣ် အဝဲပှၤမ့ၢ် detain နၤဘျီဒ်န့ၣ် နကလူၤက့ၤအီၤ နကန့ၢ်က့ၤအီၤန့ၣ် အကီမ့ၢ်နီၤ ဒီးခဲကဲအီၤဒီးတၢ်ဖံးစၢၤအိၣ်ဝဲဒၣ်လၢအဝဲ Russia ဒီးအမဲရကၤဘၢၣ်စၢၤခီဖျိသးလၢ Ukraine တၢ်ဒုး အဃိသတးန့ၣ် နပှၤမ့ၢ်ဘၣ်တဂၤန့ၣ် နပှၤကပျဲနၤန့ၣ်ကီမ့ၢ်နီၤ အဃိသတးန့ၣ်ဒီးဂ့ၤတၢ်လၢဟးထီၣ်ကွံာ်မ့ၢ်နီၤ ဟးထီၣ်ကွံာ်လီၤဒီး အဝဲဒၣ်တလိၣ်အိၣ်လၢၤလၢ Russia အကီၢ်ပူၤလၢၤဘၣ်နီၤ တဲဝဲဒၣ်ဒ်န့ၣ်န့ၣ် ဒီးလၢတၢ်ကဲန့ၣ်အဃိန့ၣ် Russia အီၤဒုးက့ၤတဲဝဲဒၣ် အမဲရကၤအပှၤမၤတၢ်ကစီၣ်ဖိမ့ၢ်ဂ့ၤ journalist မ့ၢ်ဂ့ၤန့ၣ်နီၤ reporter သ့ၣ်တဖၣ်န့ၣ် အိၣ်ဝဲဒၣ်သ့လၢ Russia ကီၢ်ပူၤ ဘၣ်ဆၣ်သနာ်က့န့ၣ် နမၤဝဲဒၣ်တၢ်ကစီၣ်သ့ၣ်တဖၣ် တၢ်ကစီၣ်တမ့ၢ်ထဲတၢ်ဒုးတၢ်ယၤဘၣ်မ့ၢ်နီၤ နမၤတၢ်ကစီၣ်လၢအဂုၤအဂၤသ့ၣ်တဖၣ်န့ၣ် လၢမ့ၢ်တဘၣ်ဒိဝဲဒၣ် အဝဲဒၣ် Russia အထံရူၢ်ကီၢ်သဲးအကျဲ မ့ၢ်တဘၣ်ဒိဝဲဒၣ် Russia တၢ်သိၣ်တၢ်သီဘၣ်န့ၣ် ခီပညီနဘၣ်ကနၣ်ထွဲစ့ၢ်ကီးတၢ်သိၣ်တၢ်သီသ့ၣ်တဖၣ်မ့ၢ်နီၤ ဘျီဒီးအဝဲတဂၤဟီဒုးတၢ်လၢတၢ်ဖီၣ်န့ၢ်မဟါကတဂၤတဲဝဲဒၣ်လၢအလဲၤ ကွဲးနီၣ်ကွဲးဃါလၢနၤဒီးအီၣ်ဟုၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ Russia တၢ်ဒုးတၢ်ယၤ Russia တၢ်စုကဝဲၤဖီခိၣ်ဒီးတၢ်ဖီၣ်န့ၣ်လီၤ. ဒီးတဲဝဲဒၣ်ဒ်န့ၣ်နီၤ နမ့ၢ်မၤတၢ်ကစီၣ်ယိယိဖိလၢနဘၣ်ထွဲဝဲဒၣ်ဒီးအထီဒါဝဲဒၣ် Russia ထံရူၢ်ကီၢ်သဲးတၢ်နီတမံၤမံၤ အီၣ်ဟုၣ်အီၣ်ဘျါတၢ်ခူသူၣ် အဝဲဒၣ်တၢ်နီတမံၤဘၣ်န့ၣ် ပတဖီၣ်စ့ၢ်ကီးဘၣ်မ့ၢ်နီၤ တဲဝဲဒၣ်ကဲန့ၣ် ဒီးဘၣ်ဆၣ်သနာ်က့ဒီးအဝဲဒၣ်နာ်အီၣ်တဘူၣ်ဘၣ်နီၤ တၢ်မ့ၢ်ဃုနတၢ်က့ၣ်န့ၣ် ပှၤကဖီၣ်ဝဲဒၣ်နပှၤ တဂၤဝဲတဂၤတဂၤဝဲတဂၤ ပှၤက detain န့ၣ်ဒၣ်န့ၣ် မ့ၢ်တၢ်လၢအလီၤဘၣ်ယိၣ်စ့ၢ်ကီးန့ၣ်လီၤနီၤ တဲဝဲဒၣ်ဒ်န့ၣ် တခါနီၤ အဝဲနကွၢ်ညါဘီဘီဖိလီၤနီၤ အဝဲကဲဝဲဒၣ် journalist ပှၤ 31 နံၣ်ကဲ journalist န့ၣ် ပှၤဖးဖျဲးညါနီၤ အမဲရကၤန့ၣ် အန့ၣ်တခါ ဒီးတၢ်ကလူၤကဃိၣ်က့ၤအီၤမ့ၢ်နီၤ လၢလီၢ်ခံန့ၣ် ကမၤကလဲၣ်ကလဲၣ် ပတသ့ၣ်ညါလၢၤဘၣ်. တၢ်ကစီၣ်ပိာ်ထွဲထီၣ်ဝဲဒၣ်ကန့ၣ်အဖီခိၣ်န့ၣ် အမဲရကၤန့ၣ် မၢဝဲဒၣ်ပှၤဟးထီၣ်ဝဲဒၣ်ဆူ Moscow မ့ၢ်ဂ့ၤ လၢ Russia ကီၢ်ပူၤန့ၣ်လီၤ. ပကလဲၤဆူတၢ်ကစီၣ်အဂၤတထံၣ်နီၤ ဘၣ်ဃးဒီးတၢ်ဒုးတၢ်ယၤလၢအဝဲဒၣ် Russia ဒီး Ukraine န့ၣ် တဝံၤဒံးဘၣ် 401 သီအဖီခိၣ်န့ၣ်နီၤ အဝဲဒ် မဟါကအုတရူး အတၢ်ဃ့ထီၣ်ဝဲဒၣ် 12 ထံၣ်န့ၣ်မ့ၢ်ဒီပုၢ်ဝဲၢ်နီၤ လၢပတဲသကိးအဂ့ၢ်လၢအပူၤကွံာ် ထီဘိထီဘိတခါန့ၣ်န့ၣ် အဝဲဒၣ်န့ၣ်န့ၣ် ခီပညီ ပတဲလဲၣ် Russia တူၢ်လိာ်ဝဲလံနီၤ Putin တူၢ်လိာ်ဝဲဒၣ်လံ အဝဲဒၣ် Belarus အကီၢ်ခိၣ် အဝဲ Lukashenko တူၢ်လိာ်ဝဲဒၣ်လံနီၤ သးတဲနီၤ ပှၤတတူၢ်လိာ်ဘၣ်ဒီးကီၢ်မုၢ်နုာ် EU Ukraine အခီၣ်ထံးခါန့ၣ် Ukraine န့ၣ် ကနၣ်ဝဲအတၢ်လိၤနၢ်ဘၣ်ထူၣ် လိၤဘၣ်နၢ်ထူၣ်ကဲးကဲးမ့ၢ်နီၤ. ဘၣ်ဆၣ်သနာ်က့ခဲန့ၣ် အဝဲဒၣ် Russia တၢ်ကစီၣ်တခီပၤပာ်ဖျါဝဲဒၣ်လၢ ဝဲဒၣ်ဒီးပတူၢ်လိာ်လံ နာ်က့ဒီး အဝဲဒၣ် Ukraine တတူၢ်လိာ်ဘၣ်ဒီး ကဲထီၣ်တသးတသ့ဘၣ်နီၤ ခီပညီန့ၣ် တကဲထီၣ်လၢၤဘၣ် တၢ်တဆံခံထံၣ်န့ၣ် အဝဲခီပညီတအိၣ်ဘၣ်ကလီကလီလီၤနီၤ ဒီးတရူးလဲၤဆှၢထီၣ်ဝဲတခါန့ၣ်န့ၣ် အဝဲဒၣ်သးတထီၣ်လၢၤဘၣ် တၢ်သးတူၢ်လိာ်နာ်က့တၢ် Ukraine တတူၢ်လိာ် Ukraine န့ၣ် အဝဲတဂုာ်ကျဲးစၢး ဝဲဒၣ်ဒ်သိးလၢတၢ်ဒုးကဝံၤတဂုာ်ကျဲးစၢးဒ်သိးလၢကဟဲက့ၤကဒါဆူတၢ်တဲသကိးတၢ်စးနီၣ်ခိၣ်ဘၣ်နီၤ မ့မ့ၢ်တခီန့ၣ် အဝဲယူၤအသးလၢကီၢ်မုၢ်နုာ်တခီပၤ လၢအဝဲဒၣ်ပှၤမၤစၢၤအီၤခီပၤမ့ၢ်နုာ်နီၤ ခီပညီအဝဲယူၤအသးလၢနခီပၤခီနၤလၢကဃၣ်အသးလၢပှၤတဃၣ်ဘၣ်မ့ၢ်နီၤ အဃိန့ၣ် Russia တဲဝဲဒၣ်မၤတသ့ဘၣ်မ့ၢ်နီၤ တၢ်တဆံခံထံၣ်န့ၣ် ကဲထီၣ်သးတသ့လၢၤဘၣ် တဲဝဲဒၣ် Ukraine တတူၢ်လိာ်ဘၣ် Ukraine ယူၤအသးလၢကီၢ်မုၢ်နုာ်တခီပၤန့ၣ် ဒီးကီၢ်မုၢ်နုာ်သ့ၣ်တဖၣ်ဒီးတတူၢ်လိာ်ဘၣ်ဒ်သိးပတဲန့ၣ်နီၤ ဒီးဒ်သိးတဲဝဲန့ၣ် တၢ်တဆံခံထံၣ်န့ၣ် တဲဝဲဒၣ်မ့ၢ်ကိၢ်ကွၢ်န့ၣ် အတၢ်ကဲဘျုးန့ၣ်အိၣ်လီၤထဲ Russia ဒီးတရူးလီၤ တဲဝဲဒၣ် တၢ်ကဲဘျုးလၢ Ukraine အဂီၢ်တအိၣ်နီတမံၤဘၣ် ဒီးမ့ၢ်ဝဲဒၣ် နမၢပှၤဒ်သိးပတဲန့ၣ် နမၢပှၤပတုာ်တၢ်ခး ဘီဒုဒီး နတဟ့ၣ်က့ၤပှၤကီၢ်အဃိန့ၣ် ဘၣ်ဆိကမိၣ်ယံၤမ့ၢ်နီၤ Ukraine န့ၣ် ဘၣ်ဆိကမိၣ်ယံၤမ့ၢ်နီၤ ဒီးလၢတၢ်ကဲန့ၣ်အဃိန့ၣ် အဝဲ တၢ်ယံၤတၢ်ထၢထီၣ် တၢ်ဒုးတၢ်ယၤယံၤထီၣ်ထီထီၣ်န့ၣ် ပှၤအါဂၤန့ၣ် အဲၣ်ဒိးလၢတၢ်ဒုးကဝံၤအဖီခိၣ်န့ၣ်နီၤ အဝဲဒၣ် Belarus အကီၢ်ခိၣ်နာ်က့ အဲၣ်ဒိးဝဲဒၣ်လၢတၢ်ဒုးကဝံၤက့နီၤ ခီပညီန့ၣ် အဲၣ်ဒိးဝဲဒၣ်လၢတၢ်ခးန့ၣ်ကဝံၤက့ ဒီး Ukraine တခီပၤနာ်က့န့ၣ် ယံာ်ထီၣ်ယံာ်ထီၣ်ဘျီန့ၣ် ခဲခဲနာ်က့န့ၣ် ဘၣ်ယိၣ်ဝဲဒၣ်လၢအပှၤထံဖိကီၢ်ဖိမ့ၢ်ဂ့ၤ အပှၤသုးဖိမ့ၢ်ဂ့ၤနီၤ လၢ EU မ့ၢ်ဂ့ၤ လၢအမဲရကၤဖျဲၣ်ဖျဲၣ်နီၤ ခီပညီန့ၣ် အဝဲသးကလီၤဘှံးဒီးကမၢဝဲဒၣ် ခီပညီ ကဆီၣ်သနံးဝဲဒၣ်ကီၢ်ခိၣ်န့ၣ် လၢမၢလဲၤတဲက့ၤဒၣ်လၢစီၤနီၢ်ခိၣ် လၢကပတုာ်ကွံာ်တၢ်ဃၣ်တခါအံၤန့ၣ်လီၤ. တၢ်ခးတခါအံၤန့ၣ်လီၤ. အဝဲ Ukraine န့ၣ် ကျဲအိၣ်တဘိလီၤလၢအဝဲမ့ၢ်တဲသကိးဒၣ်လၢစီၤနီၢ်ခိၣ်ဒီး အမ့ၢ်ပတုာ်ဝဲဒၣ်တၢ်ခးန့ၣ် သ့သ့ဖးယံာ်လံ. ဘၣ်မနုၤအဃိလၢဒၣ် Russia တဲအီၤဝံၤလံဒီးနီၤ တၢ်လီၢ်ကီၢ်ရ့ၣ်လွံၢ်က့လၢယထီၣ်သ့ၣ်တဖၣ်န့ၣ်န့ၣ် ယပာ်ကဲအီၤလၢယတၢ်သ့ၣ်တဖၣ်န့ၣ် ဟ့ၣ်လီၤကွံာ်ယၤရှဲရှဲ မၢပှၤပာ်ပနီၣ်ဂီၤ လၢယတၢ်န့ၣ်န့ၣ် အဝဲန့ၣ်တၢ်ခးသးန့ၣ်ဝံၤဖးယံာ်လံ. အဝဲန့ၣ်န့ၣ် အဃိန့ၣ် Ukraine န့ၣ် မ့ၢ်အဲၣ်ဒိးမၤဝဲကဲကဲန့ၣ် အမၤဝဲဃဲးဃဲးလံ, အမၤဝဲဖးယံာ်လံ ဒီးတၢ်ခးန့ၣ်ဝံၤဖးယံာ်လံ. ဒီးအဝဲဒၣ်အဃိသတးဒီး Ukraine တတူၢ်လိာ်ဘၣ်နီၤ ယကီၢ်န့ၣ် ထဲကံမ့ၢ်တဘ့ၣ်ဒၣ်လဲာ် 1 centimeter 1 ကံလိဒၣ်လဲာ်န့ၣ် ယတဟ့ၣ်နၤဘၣ်. အဃိသတးန့ၣ် ယကထီၣ်က့ၤဝဲဒၣ်ခဲလၢာ် ဒီးတၢ်လီၢ်လၢ 2014 နဟံးန့ၢ်ဝဲဒၣ် Crimea န့ၣ် ယကက့ၤထီၣ်က့ၤဝဲဒၣ်စ့ၢ်ကီးန့ၣ်လီၤ. ဒီးဖဲဖဲကါထဲးအမ့ၢ်မနုၤအမၤတၤလၢဝဲလီၤဝဲဒၣ်တၢ်မၤစၢၤသ့ၣ်တဖၣ်လီၢ်လၢဒီဒိၣ်ဒီထၢနီၤ အဃိန့ၣ် ကါသူးအမနုၤမတၤတၢ်စုတၢ်ဝဲၤလၢဃၢသ့ၣ်တဖၣ်န့ၣ် အဃိန့ၣ် Ukraine ဒုးတဲဝဲလၢကက့ၤထီၣ်လီၤ ပကကွၢ်စၢ်ကွၢ်ဒီးတကိၢ်ညါအံၤ တၢ်စုတၢ်ဝဲၤလၢအဂ့ၤဒ်ဝဲန့ၣ်လီၤဖးရးညါနီၤ အဝဲဒၣ် Putin န့ၣ်က့ၤ straight ညါလီၤထံၣ်ဘၣ်ဝဲဒၣ်လၢအမဲရကၤတၢ်စုတၢ်ဝဲၤဟဲလီၤ အဝဲလၢအဝဲ Germany ဧါ လၢ England ဧါမ့ၢ်ဧါ အဝဲတၢ်ကိၢ်ထီၣ်ယဲၢ် Putin န့ၣ်နီၤ အဃိသတးန့ၣ်ဒီး ပကကွၢ်ထံၣ်ဒီး အဝဲဒၣ်န့ၣ်မ့ၢ်န့ၢ်န့ၣ်လီၤနီၤ အဃိန့ၣ် ပှၤတဟ့ၣ်လၢၤဘၣ်န့ၣ် မ့ၢ်တဲန့ၣ် အိၣ်တ့ၢ်လၢ nuclear ဒီး အဝဲ ကဘီယူၤခးတၢ်လၢအဝဲ အမဲရကၤတၢ်လီၤမ့ၢ်နီၤ မ့မ့ၢ်လၢကဘီယူၤခးတၢ်လၢ Soviet Union ဒ်သိးပတဲန့ၣ်နီၤ အဝဲဒၣ်ကီၢ်မဟါကအု ကဟ့ၣ်လီၤဝဲတဘ့ၣ်ခံဘ့ၣ်န့ၣ်ဟ့ၣ်လီၤဝဲဒၣ်မ့ၢ်နီၤ အဃိသတးန့ၣ် ပကကွၢ်နီၤ တၢ်ကိၢ်ထီၣ်ခဲခဲအံၤ တၢ်ဃ့ထီၣ်န့ၣ်ကမၤဝဲ ဒီးမ့ၢ်ထီၣ်က့ၤဝဲတၢ်လီၢ်န့ၣ် န့ၢ်ဂီၤဆံးအါဆံးအါနီၤ မ့မ့ၢ်ခဲခဲန့ၣ် ပနၢ်ဟူဝဲဒၣ်ကစီၣ်ဒုလၢ အဝဲ update သးတစဲးဖိလၢ Russia န့ၣ် တၢ်လီၢ်လၢ Bakhmut န့ၣ်နီၤ တဲဝဲဒၣ်ထီၣ်န့ၢ်အါထီၣ်ဝဲဒၣ်တၢ်လီၢ်တစဲးတစဲးန့ၣ်လီၤ. အဃိသတးန့ၣ်ဒီး တၢ်စုတၢ်ဝဲၤတုၤလီၤလၢ Ukraine ကီၢ်ပူၤ တၢ်စုတၢ်ဝဲၤလဲၤတုၤလီၤလၢ Ukraine အကီၢ်လံ တီလီၤဝဲဒၣ်လၢလ့မ့ၣ်အူ ဒ်သိးပျးတၢ်ဂီၤမူမဟါန့ၣ်မ့ၢ်နီၤ ဒီးအဝဲ ဒုးနဲၣ်တၢ်ဂီၤမူမဟါန့ၣ် ဘၣ်ဆၣ်သနာ်က့ လဲၤတုၤလီၤလၢ Ukraine ကီၢ်ပူၤလံ မ့ၢ်အပှၤလဲၤဆှၢဝဲကီးလၢတၢ်မဲာ်ညါလဲၣ် ဘၣ်မနုၤတၢ်ဒုးအီၤန့ၣ် အိၣ်လၢတၢ်မဲာ်ညါမ့ၢ်နီၤ တၢ်စုတၢ်ဝဲၤန့ၣ် ဟဲတုၤလၢကီၢ်ဆၢ လၢအဝဲတအိၣ်တၢ်ဒုးတၢ်ယၤဆၢဝဲ အဝဲဒၣ်ကါထဲးအကါသုးအမတၤန့ၣ်ဒီး မ့ၢ်စးထီၣ်မၤတၢ်လံလီၤ စးထီၣ်မၤတၢ်လံဘျီဒီး အဝဲကဆူၣ်ထီၣ်လီၤမ့ၢ်နီၤ တမ့ၢ်လဲၤဝဲဒၣ်ဆူတၢ်ဒုးပျီပူၤန့ၣ် အဝဲန့ၣ်မ့ၢ်နီၤ တၢ်မၤသး မ့ၢ်တုၤလီၤဒီးကဆူၣ်ထီၣ်ပနၢ်ဟူဘၣ်န့ၣ်လီၤ. ဒီးတၢ်ဒုးတၢ်ယၤဒုးဒုးလီၤအသးကိးမုၢ်နၤသီပတဲန့ၣ်နီၤ မ့ၢ်ကဝံၤဆံးအပတသ့ၣ်ညါဘၣ်နီၤ အဝဲန့ၣ်တၢ်ကစီၣ် update သး ဘၣ်ဃးလၢတၢ်ပတုာ်ဝဲဒၣ်တၢ်ခးန့ၣ်နီၤ ဖျါသးလၢကဲထီၣ်သးတသ့ဘၣ် Russia တဲဝဲဒၣ်ဝံၤလံ ယတူၢ်လိာ် Belarus တူၢ်လိာ် ကီၢ်မုၢ်နုာ်တတူၢ်လိာ်ဘၣ် Ukraine တူၢ်လိာ်ဘၣ်ဒီး မ့ၢ်ဝဲန့ၣ်ကလီကလီလီၤနီၤ အဃိသတးန့ၣ် တလဲၤလဲၤခးကဒီးလီၤနီၤ ဆဲးခးကဒီးလီၤနီၤ ပကလဲၤဆူတၢ်ကစီၣ်အဂၤတထံၣ်ကဒီးနီၤ ဘၣ်ဃးဒီးတၢ်တူၢ်လိာ်ဝဲဒၣ် NATO လၢ ဘၣ်ဃးဒီးတၢ်တူၢ်လိာ်ဝဲဒၣ် NATO လၢ Finland ဒီး Sweden န့ၣ် ဒ်သိးပတဲနီၤ Finland ဒီး Sweden န့ၣ် အဝဲ ခဲခဲတအိၣ်ခိးလိာ်သးလၢၤဘၣ် ကီၢ်ကတၢၢ်တဘ့ၣ်လၢ NATO member လၢအဝဲထီဒါဝဲဒၣ်တတူၢ်လိာ်ဝဲဒၣ်လၢ Sweden ကဘၣ်နုာ်ဝဲဒၣ်ဆူ NATO ဘၣ်န့ၣ် မ့ၢ်ဒၣ် Turkey နီၤ မ့မ့ၢ်လၢ Finland န့ၣ် ပှၤပျဲအီၤလံနီၤ အဝဲ Turkey ပျဲအီၤ free လံ အဃိန့ၣ် အဝဲမ့ၢ်အဲၣ်ဒိးကဲဆိကဲဆိန့ၢ်လံနီၤ ကကဲဘၣ်ဝဲဒၣ်တၢ်လီၢ် အဃိမ့ၢ်လၢ Sweden ဒုးဒ်လီၢ်လီၢ်လီၤနီၤ Finland န့ၣ် အဝဲဘှါလီၤဝဲဒၣ်တၢ်ဂ့ၢ် ပြဿနာ ဒီး Turkey သ့ၣ်တဖၣ်လၢအပူၤကွံာ်အိၣ် မနုၤမတၤလဲၤ sanction လိာ်သးယါန့ၣ် အ ban လိာ်သး တဆါလိာ်သးတၢ်စုတၢ်ဝဲၤဘၣ် မနုၤမတၤ တၢ်တဘျုးခါသ့ၣ်တဖၣ်န့ၣ်လီၤ ကယဲၢ်မ့ၢ်အဝဲ ban ဝဲဒၣ် Turkey သ့ၣ်တဖၣ်န့ၣ် အ cancel ဝဲခဲလၢာ်မ့ၢ်နီၤ တ ban တ sanction လၢၤဘၣ်ဖီခိၣ်န့ၣ်နီၤ ဘှါဝဲဒၣ်တၢ်ဂ့ၢ်ကီသ့ၣ်တဖၣ်န့ၣ် ရှဲရှဲဒီး ဘၣ်သးအိၣ်နုာ်ဝဲဒၣ်လၢ NATO လံမ့ၢ်နီၤ အဃိန့ၣ် Turkey ပျဲလံ free လံ Finland န့ၣ် ရ့ၣ်က့ၤ Sweden တဘ့ၣ်လီၤနီၤ Sweden တဘ့ၣ်န့ၣ် ဟီဒုးအဝဲတန့ၢ်ဘၣ်ဝဲဒၣ်ဒံးဘၣ်နီၤ တလဲၤဘၣ်ဝဲဒၣ်ဒံးဘၣ် အဝဲဒၣ် Turkey တြီဒံးအီၤတၢ်ဒၣ်န့ၣ်လီၤ အဃိန့ၣ် ကဘၣ်ဆံးဆံးမီၢ်ဒုး ပတသ့ၣ်ညါဘၣ်န့ၣ်လီၤ အဂၤတထံၣ် ဘၣ်ဃးလၢ Ukraine လၢတၢ်နုာ်လီၤဝဲဒၣ် EU တခီန့ၣ်နီၤ တၢ်ကစီၣ်တနံၤညါပာ်ဖျါဘၣ်မနုၤအဃိလဲၣ် ဖဲ Poland နီၤ အဝဲသ့ၣ် EU ခၢၣ်သးသ့ၣ်ကီၢ်တဘျုးဘ့ၣ်အိၣ်ဖှိၣ်တဲသကိးဝဲဒၣ်တၢ်ဂ့ၢ်တၢ်ကျိၤတဘျုးထံး တခါဒီးတခါစုာ်စုာ်နီၤ ပၣ်ဃုာ်စ့ၢ်ကီးဝဲဒၣ် Ukraine လၢတၢ်နုာ်လီၤဝဲဒၣ် EU န့ၣ်နီၤ ကခီဝဲဒၣ်တၢ်ဆၢကတီၢ်တနံၣ်ညါအံၤနီၤ တနံၣ်ကဒီး လၢအဝဲဒၣ်ဒ်လဲၣ်ဒ်လဲၣ်တနံၣ်ညါအံၤတီၢ်ပူၤန့ၣ် ပှၤကဂုာ်ကျဲးစၢးဒုးကဲထီၣ်တုၤလၢအန့ၢ်လီၤမ့ၢ်နီၤ EU member န့ၣ် နကန့ၢ်အဂီၢ်န့ၣ် တနံၣ်ညါအံၤတီၢ်ပူၤန့ၣ် လၢ်လၢ်အိၣ်လၢအဝဲသ့ၣ်ကကဲဘၣ်ဝဲဒၣ်န့ၣ်လီၤ. အဃိန့ၣ် နမ့ၢ်ကွၢ်ဒုး နကဒုးကဲထီၣ်လၢ EU member အဂီၢ်ဒုး အကံၢ်အစီဒုးတထီၣ်ဘးဘၣ်မနုၤအဃိလဲၣ် အကီၢ်ပူၤတၢ်ဒုးတၢ်ယၤအိၣ်မ့ၢ်နီၤ ဒ်သိးပတဲန့ၣ် နကကဲထီၣ် EU member သ့ၣ်မနုၤသ့ၣ်န့ၣ် ထံကီၢ်န့ၣ် ကဘၣ် share လၢတၢ်ဒုးတၢ်ယၤက့ၤ ဘျီဒီး corruption သ့ၣ်တဘၣ်အိၣ်ယံၤဘၣ် နာ်က့ဒီး အဝဲဒၣ်လၢတၢ်အိၣ်သးအဖီခိၣ်ဒီး ပှၤဘၣ်သးမၢအကဲထီၣ်တနီၤယံၤ အဝဲဒၣ် EU န့ၣ် လီၢ်ကီၢ်တၢ် member က့ၤနီၤ ဒီး Ukraine အီၤဒုး အဝဲကဲဝဲဒၣ်တြဲၤတဘ့ၣ်လၢဒုးတၢ်ဝဲဒၣ်လၢ democracy ထံကီၢ်သ့ၣ်တဖၣ်အဂီၢ်န့ၣ်အဃိန့ၣ်ဒီး အဝဲဒၣ် ပှၤကမၤချ့န့ၢ်အီၤတစဲးဖိမ့ၢ်နီၤ တဲဝဲဒၣ်ကဲကဲန့ၣ် ဒီးတတုၤဒံးဘၣ် နၢ်ဟူဘၣ်ကဲလီၤ ကွၢ်လၢကကဲထီၣ်ဘၣ်ဆံးဆံးမီၢ်န့ၣ်နီၤ အန့ၣ်တခါ အဃိန့ၣ်န့ၣ် ပကလဲၤဝဲဒၣ်ဆူတၢ်ကစီၣ် အမ့ၢ်ဘၣ် အဃိန့ၣ်တခါဒံး NATO နီၤ NATO န့ၣ် အဝဲဒုးလိတၢ်တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်စးထီၣ်ဒုးလိတၢ်လံနီၤ အဒုးလိဝဲဒၣ်ကီၢ်ဆၢလၢအဘူးလိာ်သးဒီး Ukraine အကံလိ30 ထံကျိတဘိန့ၣ် ကိးဝဲဒၣ်ထံကျိ Danube နီၤ ကီၢ်သုး NATO အသုးသ့ၣ်တဖၣ်န့ၣ် အိၣ်ဝဲဒၣ်3400ဂၤ ဒီးတၢ်စုတၢ်ကဝဲၤသ့ၣ်တဖၣ်န့ၣ်ဒီဒူၣ် ဒီးအဝဲဒၣ်ဘၣ်ဃးလၢထံမ့ၢ်ဂ့ၤ လၢခိမ့ၢ်ဂ့ၤန့ၣ်လီၤ. အတၢ်အိၣ်ဝဲဒၣ်ဒီးကီၢ်ဆၢဒီး Ukraine န့ၣ် ဖဲထံကျိ Danube န့ၣ် အကံလိ30 န့ၣ်လီၤ. တယံာ်ပသ့ဘၣ် ဒီးအဝဲထံကီၢ် NATO လၢအဝဲနုာ်လီၤဝဲဒၣ် exercise တၢ်ဒုးတဘျီညါအံၤ 3400ဂၤအံၤန့ၣ် မ့ၢ်ဝဲဒၣ်ထံကီၢ်လၢ Bulgaria နီၤ ထံကီၢ်လၢ Bulgaria အဝဲဒၣ် Albania, Greece, Moldova, French, Georgia, Netherlands, Romania, Italy, England, Turkey ဒီးအမဲရကၤသုးန့ၣ်လီၤ. အဝဲန့ၣ် ဒုးလိအသး ဒ်သိးပတဲန့ၣ်နီၤ စးထီၣ်ဝဲဒၣ်ဒီးကတုၤဝဲဒၣ်လၢ ကတုၤဃီၤဝဲဒၣ်တုၤလၢလါအ့ဖြ့ၣ် 4 သီန့ၣ်လီၤ. အဝဲန့ၣ်န့ၣ် NATO စ့ၢ်ကီးန့ၣ် ဒုးလိသးတၢ်န့ၣ်လီၤ. တဲတဲဒၣ်န့ၣ် ဟဲဖျါထီၣ်တၢ်ပိာ်မုၣ်တဂၤလဲၤလိာ် ဘၣ်တဲန့ၢ်အီၤ အဝဲဒၣ်အံၤ ဒီပုၢ်ဝဲၢ်တၢ်ကစီၣ်တခါအံၤဒီး ကဘၣ်ဃးဝဲဒၣ်လၢ Donald Trump နီၤ ပကလဲၤဆူတၢ်ကစီၣ်အကတၢၢ်တခါ တဲန့ၢ်လိာ်သး Donald Trump အတၢ်ဂ့ၢ်တၢ်ပိာ်ထွဲဘၣ်ဃးလၢတၢ်လိာ်ဘၢလိာ်ကွီၢ်ဝဲဒၣ် Donald Trump တစဲးဖိနီၤ တၢ်လီၢ်လၢ အဝဲဒၣ် Manhattan နီၤ attorney ရူဖဲဖဲန့ၣ်နီၤ အဝဲဒၣ် ဘၣ်ဃးဒီးတၢ်ပိာ်မုၣ်တဂၤအံၤ Stephanie Falcliff တဂၤအံၤမ့ၢ်နီၤ လၢအပတဲမဟါကအတၢ်ဂ့ၢ်ဘၣ်ဃးဝဲဒၣ်ဒီး မ့ၢ်တၢ်ဂၤဘၣ်တၢ်ဂၤ Donald Trump အမါလၢမုၢ်ကဂၤန့ၣ်နီၤ အဝဲတၢ်ဂ့ၢ်ဘၣ်ဃးလၢအတၢ်ဘၣ်ထွဲ relationship ဒီး အဝဲ Donald Trump လၢ2006နီၤ တၢ်အၢလၢတဂၤအံၤ တၢ်တဂၤအံၤနီၤ အဝဲဒၣ်တၢ်ပိာ်မုၣ်န့ၣ် အဝဲ ခဲခဲအံၤန့ၣ် အဝဲပှၤဖးဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ ပှၤဖးဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤလၢပှၤကလိာ်ဘၢလိာ်ကွီၢ်ဝဲဒၣ် Donald Trump န့ၣ် အတၢ်လၢပှဲၤလံဒီး တၢ်စးထီၣ်ကိးစံးအီၤလံနီၤ မ့ၢ်တဲန့ၣ် တၢ်စးထီၣ်လိာ်ဘၢလိာ်ကွီၢ်အီၤလံအဃိန့ၣ် တၢ်စးထီၣ်ကိးစံးအီၤလံလၢအဝဲကဘၣ်ဟဲပာ်ဖျါအသး လၢအဝဲဒၣ် Manhattan နီၤ attorney တၢ်လီၢ်ဖဲန့ၣ်လံနီၤ ဒီးလၢတၢ်ကဲကဲန့ၣ်အဃိန့ၣ် အဝဲန့ၣ်န့ၣ် ဒ်သိးလၢအမဲရကၤကီၢ်တၢ်သိၣ်တၢ်သီန့ၣ်တမျိုးနီၤ အဝဲဒၣ်ဒ်သိးလၢပှၤတချုးလၢပှၤလဲၤဖီၣ်နၤဘၣ်န့ၣ် ပှၤဟ့ၣ်နၤတၢ်ခွဲးတၢ်ယာ်လၢပှၤကိးထံၣ်နၤ ပှၤကိးစံးနၤ နကဘၣ်ဟဲနီၤ နမ့ၢ်တဟဲဘၣ်ဒီး ပှၤကလဲၤဖီၣ်နၤ ပှၤကပျဲလီၤဝဲဒၣ် အဝဲပှၤဘၣ်မူဘၣ်ဒါကလဲၤဖီၣ်လီၤနကစၢ်ဒီးဟဲတွံၢ်နၤလီၤမ့ၢ်နီၤ ဘၣ်ဆၣ်သနာ်က့န့ၣ်ဒီး Donald Trump အီၤဒုးတဲဝဲဒၣ်လၢသးကမၤဝဲဒၣ်တၢ်စုလီၤဃုာ်နီၤ ပှၤကိးထံၣ်အီၤဆၢကတီၢ်နီၤ တဲဝဲဒၣ်တနွံညါအံၤတီၢ်ပူၤဂၤဖဲလဲၣ်နွံသ့ၣ်ဘၣ်နီၤ နာ်က့လၢအဝဲဒၣ်တၢ်ဂဲၤလိာ်ဝဲဒၣ်လၢအီၤဒုးပှၤစးထီၣ်လိာ်ဘၢလိာ်ကွီၢ်လံမ့ၢ်နီၤ အဝဲကဘၣ်လဲၤထီၣ်ရူလီၤတံၢ်လံဖဲလဲၣ်တသီတသ့ၣ်ညါလီၤတံၢ်လီၤဆဲးဒံးဘၣ် ကဘၣ်လဲၤဒုးလီၤတံၢ်လံမ့ၢ်နီၤ ဒီးအဝဲဒၣ်တၢ်ဂ့ၢ်တၢ်ကျိၤလၢတၢ်လိာ်ဘၢလိာ်ကွီၢ်တဝီညါအံၤန့ၣ်နီၤ တၢ်ဂ့ၢ်တၢတထံၣ်လၢပတဲဝဲဒၣ်အတၢ် relationship ဒီးတၢ်ပိာ်မုၣ်တဂၤန့ၣ် တၢ်တဂၤအံၤနီၤ တၢ်ပိာ်မုၣ်တဂၤအံၤ အနီၢ်ကီၢ်န့ၣ် ဒီပုၢ်ဝဲၢ်ဒ်သိးပတဲန့ၣ် အနီၢ်ကီၢ်န့ၣ် relationship နမါခံဂၤသၢဂၤ အတၢ်တၢ်သ့ၣ်တဖၣ်န့ၣ် တမ့ၢ်တၢ်ကမၣ်လၢအအိၣ်လၢ တမ့ၢ်တၢ်ကမၣ်ဘၣ်မ့ၢ်နီၤ န relationship ခံဂၤသၢဂၤ ပှဲၤဂၤပှဲၤဂၤန့ၣ် ခီပညီနကျိၣ်စ့အိၣ်လီၤမ့ၢ်ယၤ ပှၤမ့ၢ်မၤဃူနၤ နမၤဃူပှၤခံဂၤသးမ့ၢ်လီၤပလိာ်ဒီး ဝံၤလီၤနီၤ တၢ်ဆူၣ်ဆူၣ်ခီၣ်တကးမ့ၢ်အိၣ်ဒီးတၢ်မ့ၢ်အိၣ်တဘၣ်နီတမံၤဘၣ် အဝဲဒၣ် free လီၤ နာ်က့န့ၣ် အဝဲတၢ်အတၢ်ကမၣ်န့ၣ် အဝဲလဲၤ အတၢ်လဲၤကမၣ်ဝဲဒၣ်တထံၣ်လၢပတဲန့ၣ် အဟ့ၣ်လီၤဝဲဒၣ်က့ 120,000 မ့ၢ်130,000န့ၣ် ယတဲ ဝံသးဘၣ်120,000နီၤ 130,000 အဝဲအမဲရကၤက့တခါန့ၣ်လၢ တၢ်ပိာ်မုၣ်တဂၤန့ၣ် လၢ attorney မ့ၢ်နီၤ လၢ အပီၢ်ရၢလီၢ်လံၤတဂၤန့ၣ် လီၤပီၢ်ရၢလီၢ်လံၤလဲၤဝဲဒၣ်ဆူတၢ်ပိာ်မုၣ်တဂၤန့ၣ် အိၣ်န့ၣ် မၢတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီးလၢအဝဲ Donald Trump အ relationship ဒီးအီၤတဂ့ၤမ့ၢ်နီၤ ဘၣ်ယိၣ်လၢအမဲာ်သၣ်ကဟးဂီၤက့နီၤ အမၤဝဲဟီဒုမုၢ်နီၤ အဘၣ်ယိၣ်ကဒီးလၢအမဲာ်သၣ်ကဟးဂီၤက့ ဒီးလၢတၢ်ဂ့ၢ်လၢအဝဲတၢ်ကမၣ်တထံၣ်ဖဲက့တလိၣ်န့ၣ်လီၤ က့တလိၣ်န့ၣ်ဟီဒုန့ၣ် ကဲသးကဲလဲၣ်န့ၣ် ခီပညီက့တလိၣ်လၢအဝဲလဲၤဟ့ၣ်လီၤဝဲဒၣ် ပီၢ်ရီတဂၤန့ၣ်ဟီဒုန့ၣ် ဘၣ်မနုၤအဃိလဲၣ် ဒ်သိးယတဲန့ၣ်နီၤ နအိၣ်လၢကီၢ်လီၤဝါကီၢ် နအိၣ်ကီၢ်ဖဲလဲၣ်တဘ့ၣ်လဲၣ် နက့ဟး နက့ဟဲဒုး နက့ဟးထီၣ် transaction န့ၣ် အတအိၣ်ခူသူၣ်ဘၣ်နီၤ အဝဲနကဘၣ်ပာ်ဖျါဝဲဒၣ်လီၤတံၢ်လီၤဆဲးဒီး က့ဟီဒုးတမ့ၢ်ဝဲဒၣ်10 20ဘၣ်နီၤ က့ဟီဒုးအကဲဝဲဒၣ်လၢအကလီၢ်လၢကလးညါအဃိသတး dollar ကလီၢ်ကလးညါအဃိန့ၣ် အဝဲဟးထီၣ် ဖဲလၢအဝဲဟ့ၣ်လီၤဝဲဒၣ်က့န့ၣ် ခီပညီ transaction န့ၣ် ဖျါဝဲဒၣ်လၢအဝဲကွဲးဝဲဒၣ်လၢအမၤအီၣ်ဝဲဒၣ်မုၢ်ကျိၤဝဲၤကွာ်နီၤ ခီပညီ မၤသကိးတၢ်ဒီး က့လၢပှၤဒိးန့ၢ်က့တဂၤဒီး ပှၤဟ့ၣ်က့တဂၤန့ၣ် ခီပညီ တၢ်ဖံးအီၣ်မၤအီၣ်စံးဘှါယဲအက့လီၤမ့ၢ်နီၤ တမ့ၢ်ဝဲဒၣ်က့လၢအဝဲကဟ့ၣ်လီၤပှၤတဂၤအံၤလၢ နဟ့ၣ်လီၤတၢ်ပိာ်မုၣ်ဂၤန့ၣ်လၢပံၤတံၢ်ဃာ်အကိာ်ပူၤ အတတဲဝဲကဲန့ၣ်ဘၣ် အတၢ်ကမၣ်န့ၣ်အိၣ်ဖဲတၢ်ခါန့ၣ်တထံၣ်လီၤနီၤ တၢ်ခါန့ၣ်တထံၣ်လီၤနီၤ အဃိတၢ်န့ၣ်ဒီး အဝဲခီဖျိသးလၢအမ့ၢ်ပှၤလၢတတဲတတီလိၤလိၤဘၣ် အကဲပှၤကညီလၢဂုာ်ကျဲးစၢး ပာ်ခူသူၣ်အတၢ်ခူသူၣ်ဒီးဂုာ်ကျဲးစၢးလံၣ်အီၣ်တၢ်မ့ၢ်နီၤ ဒီးလၢတၢ်ကဲန့ၣ်အဃိန့ၣ်ဒီး အဝဲဒၣ်မ့ၢ်ဘၣ်တဲန့ၣ်လၢတဲဝဲဒၣ်ကဲအံၤမ့ၢ်နီၤ တဲဝဲဒၣ်ကဲအံၤတၢ်ကစီၣ်ပာ်ဖျါဒၣ်လၢကီၢ်အမဲရကၤအပူၤန့ၣ်နီၤ အဝဲအံၤမ့ၢ်ဝဲဒၣ်ဆိကတၢၢ်တဘျီလၢကီၢ်ခိၣ်တဂၤဒီးတဂၤလၢကီၢ်ခိၣ်လီၢ်လံၤမ့ၢ် ကီၢ်ခိၣ်သီမ့ၢ် ကီၢ်ခိၣ်တစိၤဒီးတစိၤန့ၣ်နီၤ တဲဝဲဒၣ် အမ့ၢ်ဝဲဒၣ်ကီၢ်ခိၣ်ဆိကတၢၢ်တဂၤလၢအအိၣ်ဝဲဒၣ်လၢ criminal record အပူၤနီၤ ဘၣ်တၢ်ကိးသမံသမိးအီၤ ဘၣ်တၢ်ထံၣ်အီၤ ဘၣ်တၢ်ကိးစံးအီၤဒီး အနီၢ်ကစၢ်ဒၣ်ဝဲ တၢ်ကဂုာ်ကျဲးစၢးလဲၤတဲတၢ်လီၤမ့ၢ်နီၤ အကစူၢ်ဝဲဒၣ် คดี မ့ၢ် အကဒုးဝဲဒၣ် fight ဝဲဒၣ် case လီၤမ့ၢ်နီၤ ဘၣ်မနုၤအဃိလဲၣ် အစ့အိၣ်ယံၤ အပှၤအိၣ်ယံၤ အအိၣ်ဃိအိၣ်ဒီဒူၣ်ဒ်သိးပတဲနီၤ အဃိန့ၣ်ဒီး အဝဲအနီၢ်ကစၢ်ဒၣ်ဝဲစ့ၢ်ကီးတဲဝဲဒၣ်လၢ ပျဲလီၤဝဲဒၣ်လၢ social media မ့ၢ်နီၤ ခီပညီ ပှၤတရၢမၤသးနးမး ပှၤတရၢမၤသး အၢသီသီမးနီၤ ပှၤတရၢန့ၣ်မတၤလီၤ အဲၣ်ဒိးတဲဝဲပှၤလၢ Democrat လီၤနီၤ အဃိန့ၣ် အဝဲအၢထီၣ်အီထီၣ်ကျၢၢ်လီၤကိာ်ပူၤန့ၣ် တၢ်တမံၤမံၤန့ၣ် Democrat မၤ တၢ်တမံၤမံၤန့ၣ် Democrat မၤသးလဲၤလဲၤလီၤ မ့ၢ်လၢ Democrat တခီပၤတဲဝဲဒၣ် တၢ်ခဲလၢာ်လၢကဲထီၣ်သးမ့ၢ်ဒၣ်လၢတၢ်သိၣ်တၢ်သီအဖီလာ်လီၤနီၤ နစ့လၢနလဲၤ တၢ်အနီၢ်ကီၢ်ဒီး ဒ်သိးပတဲန့ၣ် ပှၤဂဲၤထံရူၢ်ကီၢ်သဲးမ့ၢ်ဝဲဒၣ် တဂၤဂၤလၢဃုန့ၢ်လိာ်သးတၢ်ကမၣ်လီၤမ့ၢ်နီၤ အဃိန့ၣ်န့ၣ် နစ့ဟီဒုဒီး နလဲၤရှဲအီၤဒီး မ့ၢ်တဲဝဲလၢရှဲရှဲပျီပျီဟီဒုဒီး transaction အခါန့ၣ် မ့ၢ်ဘၣ်မ့ၢ်တီဟီဒုဒီး တလိၣ်ကဲဘၣ် အဝဲဖျါသးအံၤနီၤဒီး ပှၤလဲၤဟံးန့ၢ်တၢ်ကမၣ်တခါန့ၣ်အဃိန့ၣ် ပှၤကိးစံးအကဲန့ၣ်လီၤနီၤ ဒီးတဲဝဲဒၣ်ဒ်အံၤ ပှၤအဲၣ်အိၣ်ဒီဒူၣ်မ့ၢ်နီၤ ဒ်သိးပတဲန့ၣ် အဃိန့ၣ် မ့ၢ်အကလီၤဘၣ်လၢၤဝဲဒၣ်တၢ်ဃုထၢအသီတဘျီ တလီၤဘၣ်တသ့ၣ်ညါဘၣ် ဘၣ်ဆၣ်သနာ်က့န့ၣ် ဘၣ်ကွၢ်ဝဲဒၣ်လၢ case တခါအံၤနီၤ လၢတၢ်ကိးထီၣ်အီၤမ့ၢ်ဝံၤန့ၣ် အဝဲမ့ၢ်အဝဲကလဲၤထီၣ်ရူထီၣ်တ့ၢ်န့ၣ် အကနၢၤဘၣ်မနုၤအဃိလဲၣ် အစ့အိၣ်က့ၤ အပီၢ်ထီၣ်အိၣ်က့ၤ ဒီးပှၤလၢအဖှဲးမ့ၢ်နီၤ ပှၤလၢအိၣ်ဃူအီၤအ fan တရၢန့ၣ်ဟီန့ၣ် ဂဲၤဆၢထၢၣ် ထဲအ fan တရၢန့ၣ် ဂုာ်ကျဲးစၢးပာ်ဖှိၣ်ဝဲဒၣ်စ့န့ၣ် န့ၢ်ဝဲဒၣ် dollar ခံကကွဲၢ်မ့ၢ်နီၤ လၢ Donald Trump ကလဲၤဒုးဝဲဒၣ် case တခါအံၤမ့ၢ်နီၤ ကလဲၤဒုးဝဲဒၣ်အတၢ်ဂ့ၢ်အ ပြဿနာ တခါအံၤ ကလဲၤဘှါ ကလဲၤထီၣ်ရူအဂီၢ်မ့ၢ်နီၤ ကနၢၤဝဲဒၣ်တၢ် case တဘျီညါအဂီၢ်န့ၣ် အပှၤန့ၣ် ပာ်ဖှိၣ်ဝဲဒၣ်စ့န့ၣ် အိၣ်ဝဲဒၣ်ခံကကွဲၢ်န့ၣ်လီၤ. အဃိန့ၣ် ပှၤအဲၣ်ဘၣ်အီၤဖးအါ ပှၤအဲၣ်ဘၣ်အိၣ်ဒီဒူၣ် ဒ်သိးပတဲန့ၣ်နီၤ အဝဲ stay အဝဲ fight လီၤမ့ၢ်နီၤ ဒီး မ့မ့ၢ်လၢအပှၤတရၢန့ၣ်မ့ၢ် တဲဝဲဒၣ်ခဲကဲန့ၣ် တစးဒးပၠးဒံးဘၣ် ကနၢ်ဟူဒၣ်ဒံးအခိၣ်နူာ်ဂ့ၤက့ၤ ကနၢ်ဟူဒၣ်ဒံး ဆၢကတီၢ်ကိၢ်ကိၢ်လၢၤလၢၤက့ၤန့ၣ် အပှၤတရၢန့ၣ် မ့ၢ်စးဒးပၠးန့ၣ် ခီပညီန့ၣ် အဝဲ Donald Trump န့ၣ် အတၢ်ကမၣ်ကလီၤကထၢဃုာ်မ့ၢ်နီၤ ခီပညီ တၢ်ကမၣ်အိၣ်လံန့ၣ် အဝဲကလီၤကထၢဃုာ်လီၤအဃိန့ၣ် အနီၢ်ကီၢ်န့ၣ် ဘၣ်သးစးဒးပၠးတကဲလၢၤဘၣ်လံနီၤ ဘၣ်သးဂဲၤဆၢထၢၣ်လၢတကဲလၢၤဘၣ်လံမ့ၢ်နီၤ နာ်က့န့ၣ် ကနၣ်ဝဲဒၣ်တၢ်အိၣ်သးခဲခဲကိၢ်ကိၢ်လၢၤ တမ့ၢ်တၢ်အိၣ်သးလၢအညီဘၣ်အဃိန့ၣ် ကမၤဝဲအခါဖဲလဲၣ် အတၢ်ဖျဲဒုးကအိၣ်မ့ၢ်နီၤ တၢ်အိၣ်ဒီးအဖှဲးစံအိၣ်ဒီးအခိၣ်အနၢ် ကရၢကရိထီၣ်ဝဲအဃိန့ၣ်ဒီး မ့ၢ်ခဲဒုးဝဲဒၣ်တဖျါသးလၢပှၤစးဒးပၠးဒိၣ်ဒိၣ်မုၢ်မုၢ်လၢ Donald Trump ဂဲၤဆၢထၢၣ်အဂီၢ်ဒုး တအိၣ်ဒံးဘၣ်နီၤ ဒီး Trump ဟီဒုးဒ်သိးပတဲန့ၣ် ပှၤအဲၣ်အီၤအိၣ်အါမးဒီး အဃိန့ၣ် တၢ်လၢအဝဲကျဲလၢ အအိၣ်ဝဲဒၣ်ခံဘိလီၤနီၤ Donald Trump န့ၣ် အဝဲ မ့ၢ်လီၤဘၣ်ဒံးဝဲဒၣ် ကီၢ်ခိၣ်အမဲမ့ၢ်နီၤ မ့ၢ်လီၤဃုထၢဘၣ်ဒံးအသးန့ၣ် တၢ်တၢတမံၤန့ၣ်နီၤ အဝဲ အကန့ၢ်ဘၣ်မဲအါ ခီဖျိသးလၢပှၤသးကညီၤအီၤ အဝဲကွဲးလီၤသးကညီၤသးသ့မးလၢ social media ပူၤနီၤ တဲလီၤသးကညီၤ ကမ့ၢ်အံၣ်အုလီၤသးသ့မးအဃိန့ၣ် နီၣ်ဂံၢ်တၢတထံၣ်န့ၣ် အမဲန့ၣ်မ့ၢ်အါဒီးကအါလၢပှၤသးကညီၤအီၤ အမဲမ့ၢ်တအါဘၣ်ဒီးခီပညီ အမဲကစှၤလီၤနီၤ အိၣ်လီၤမဲကအါဒီးမဲကစှၤခံထံၣ်လီၤ အမဲမ့ၢ်တအါဘၣ်ဒီးအမဲကစှၤ ခီဖျိသးလၢအဝဲ အတၢ်ဂ့ၢ်တၢ်ကျိၤ ဟဲထီၣ်ဝဲဒၣ်ကဲကဲအံၤ အဃိဒီးပှၤကညီတနီၤတနာ်အီၣ်လၢၤဘၣ် ပှၤကညီနီၤဒီးသးကဟးဂီၤ ပှၤကညီဒီးသးကဆီတလဲအိၣ်က့မ့ၢ်အဃိန့ၣ် အမဲကလီၤစှၤသ့သ့ ဘၣ်ဆၣ်သနာ်က့န့ၣ် ဘၣ်ကွၢ်ဝဲဒၣ်လၢ case ခါအံၤအဖီခိၣ်နီၤ ဘၣ်ဒီးနီၤ ဖဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢဖျါသးဒ်အံၤမ့ၢ်နီၤ တၢတမံၤနီၤ အီၤန့ၣ်မ့ၢ်အဒိ တၢ်အုၣ်ကီၤသးမ့ၢ်အိၣ်လၢလၢပှဲၤပှဲၤ အလဲၤထီၣ်ရူ အမ့ၢ်တနၢၤဘၣ်နီၤ အဝဲဒၣ်အလီယၢၤမ့ၢ်တဂ့ၤဘၣ် မ့ၢ်တနၢၤဘၣ်န့ၣ်မ့ၢ်နီၤ အတၢ်ကမၣ်တခါအံၤအဖီခိၣ်န့ၣ် ပှၤမ့ၢ်ဖီၣ်အီၤန့ၣ် အကဘၣ်လဲၤအိၣ်ဝဲဒၣ်လၢထီၣ်ပူၤ ဒီးအတၢ်ကမၣ်ဒ်ဖီခိၣ်န့ၣ် အိၣ်ဝဲဒၣ် တၢ်ကမၣ်ဒ်ဖီခိၣ်မ့ၢ်နီၤ အဒိဒ်သိးယတဲန့ၣ် အမ့ၢ်တနၢၤဝဲဒၣ် အလဲၤထီၣ်ရူမ့ၢ်တနၢၤဘၣ်န့ၣ် အမ့ၢ်ဘၣ်လီၤဝဲဒၣ်လၢထီၣ်ပူၤန့ၣ် အဝဲလွံၢ်နံၣ်န့ၣ် စံၣ်တပူၤဘၣ်နီၤ အဝဲကဘၣ်လဲၤအိၣ်ဝဲဒၣ်လၢထီၣ်ပူၤန့ၣ် လွံၢ်နံၣ်န့ၣ် စံၣ်တပူၤဘၣ် အန့ၣ်တၢတခါ နာ်က့ option ခံခါတခါန့ၣ် တဲဝဲဒၣ် option မ့ၢ်နီၤ option ခံခါတခါန့ၣ် အကဲအံၤ ခီပညီတဲဝဲဒၣ်အမဲရကၤ ဒ်သိးပတဲန့ၣ်နီၤ Donald Trump နာ်က့ဒီး တမ့ၢ်ပှၤဖိဒံဖိသၣ်တဘၣ် ပှၤဖးဒိၣ်တဂၤနီၤ အဝဲခဲခဲဒီးအိၣ်ဝဲဒၣ်လၢအလီၢ် အဝဲမနုၤလဲၣ် ယဲ Florida အ resort တဖျၢၣ်န့ၣ်မ့ၢ်နီၤ အဝဲလဲၤအိၣ်ဖဲဖဲန့ၣ်လီၤ ခဲဒီးအိၣ်ဘူးအိၣ်သးအိၣ်တၢ်ကိၢ်တၢ်ဂီၤဘၣ်အီၤကမ့ၢ်နီၤ ဒီး option ခံခါတခါန့ၣ် အဝဲဒၣ်န့ၣ် ခီပညီ တၢ်မ့ၢ်တဖီၣ်ထုးနုာ်အီၤလၢထီၣ်ပူၤဘၣ်ဒီး အစ့အိၣ်အဖီခိၣ်န့ၣ်နီၤ အမ့ၢ် ခီပညီပှၤမ့ၢ်အီၣ်လီၤလၢစ့ဆံးအါဆံးအါ နကဘၣ်ဟ့ၣ်စ့ဆံးအါဆံးအါဒီး အဝဲ ဟ့ၣ်လၢက့တသ့က့လီၤ ကန့ၣ်မ့ၢ်နီၤ. ဒီးအဃိသတးန့ၣ်ဒီး လၢလီၢ်ခံတပတီၢ်ဘၣ် ပကနၢ်ဟူဘၣ်လၢအမ့ၢ်အလီၤဝဲဒၣ်တၢ်ဃုထၢန့ၢ်ဧါ တန့ၢ်ဧါ. ဘၣ်ဆၣ်သနာ်က့န့ၣ် အနီၢ်ကစၢ်ဒၣ်ဝဲအလီၤမ့ၢ်တန့ၢ်ဘၣ်န့ၣ် ဒ်သိးပတဲန့ၣ်အပှၤ လၢအဝဲ Republican အဖှဲးန့ၣ်မ့ၢ်နီၤ ခိၣ်နၢ်လၢကီၢ်ရ့ၣ်တဘျုးဘ့ၣ်ဒံးလၢအကလီၤဝဲဒၣ်တၢ်ဃုထၢလၢ ကကဲဘၣ်ဝဲဒၣ်အမဲရကၤကီၢ်ခိၣ်လၢ 2024 န့ၣ်လီၤ. Trump ဒုး တၢ်လီၤတၢ်ဘျးမ့ၢ်အိၣ်ဒီးကလီၤဒီးလီၤတံၢ်လံ မ့ၢ်နီၤမ့ၢ်ဘျးတမံၤမံၤဟီဒုဒီး အဝဲကအိၣ်တီၢ်လီၤ. ကအိၣ်တီၢ်နာ်က့န့ၣ် လၢ Republican Party အဖှဲးဒုးအိၣ်ဝဲဒၣ်တဘျုးဂၤဒ်လၢကထီၣ်ဝဲဒၣ် ကဲဝဲဒၣ်ကီၢ်ခိၣ်မ့ၢ်နီၤ. အဃိသတးန့ၣ် အဲၣ်ဒိးဆ့ၣ်နီၤဝဲဒၣ်လၢဟံၣ်ဝါခံဆ့ၣ်နီၤန့ၣ်နီၤ အိၣ်ကတီၤအသးန့ၣ်လီၤ. အဝဲန့ၣ် ပနၢ်ဟူဘၣ်လၢ Trump အတၢ်ဂ့ၢ်တၢ်ကျိၤ တၢ်စးထီၣ်လိာ်ဘၢလိာ်ကီၢ်လံ ဒီးအဝဲကဘၣ်လဲၤထီၣ်ရူလီၤ. ဒီးအဝဲတဲဝဲဒၣ်သးက fight ဝဲဒၣ် case လီၤ. ဒီးတဲဝဲဒၣ်ပှၤတဲအၢတဲသီသးလီၤ ပှၤပဲာ်အၢပဲာ်သီသးလီၤနီၤ. တၢ်ကစီၣ်သ့ၣ်တဖၣ်န့ၣ်မ့ၢ်တၢ်လၢအဘျၣ်ခဲလၢာ်လီၤနီၤ တမ့ၢ်တၢ်နီတမံၤဘၣ်. အဃိသတးန့ၣ်ဒီး ကဲလၢကဲလၢဒီး ပကကွၢ်သုနီၤ မ့ၢ်အထီၣ်ရူနၢၤတနၢၤ ဒီးအဝဲအ lawyer မ့ၢ်ဂ့ၤဒီးအကနၢၤလီၤ. အ lawyer မ့ၢ်တဂ့ၤဘၣ်ဒီး ဘၣ်မနုၤအဃိလဲၣ် ပှၤတုၤလၢပှၤလိာ်ဘၢလိာ်ကွီၢ်နၤလံဘျီဒီး ပှၤအိၣ်ဒီးတၢ်အုၣ်ကီၤသးလံမ့ၢ်နီၤ. အဃိသတးန့ၣ်ဒီး တၢ်အုၣ်ကီၤသးသ့ၣ်တဖၣ်န့ၣ် နဆီတလဲက့ၤအီၤလၢ အဝဲတကပၤမ့ၢ်န့ၢ်န့ၣ် နတၢ်ကမၣ်ကပူၤလီၤနီၤ. အဝဲဒၣ်ဒ်သိးပတဲန့ၣ် lawyer မ့ၢ်တဂ့ၤဘၣ်ဒီး အဝဲ နမ့ၢ်တဘၣ်အိၣ်လၢထီၣ်ဘၣ်ဒီး နကဘၣ်ဟံးက့လီၤနီၤ. နာ်က့ဒီး မ့ၢ်တဲအီၤဒီးမံၤဟးဂီၤက့နီၤ မ့ၢ်တဲအီၤဒီးမံၤဟးဂီၤက့ ဒ်သိးလၢကီၢ်အမဲရကၤကီၢ်ခိၣ် ခီမ့ၢ်တခီမ့ၢ်န့ၣ် အဝဲဒၣ်မ့ၢ်ဝဲဒၣ်ကီၢ်ခိၣ် အဆိကတၢၢ်တဂၤလၢအမံၤ မံၤဒိၣ်သၣ်ဒိၣ်လၢတၢ်တကျါအံၤမ့ၢ်နီၤ လၢ criminal တခါအံၤအပူၤန့ၣ်လီၤ. မၤတဘၣ်ယံၤဘၣ်နီၤ မၤစၢၤတသ့ယံၤဘၣ်နီၤ အဝဲဒၣ်သးတမှံၤက့ဘၣ်. ဒီးပှၤလၢအလိာ်ဘၢလိာ်ကွီၢ်ဒီးပှၤလၢအကဖီၣ်အီၤတရၢနာ်က့ဒီး ဂုာ်ကျဲးစၢးမၤဝဲဒၣ်လၢ တၢ်သိၣ်တၢ်သီအဖီလာ်အံၤလီၤ. အဝဲဒၣ်တၢ်အုၣ်ကီၤသးမ့ၢ်တအိၣ် တၢ်သိၣ်တၢ်သီမ့ၢ်တအိၣ်ဘၣ်န့ၣ် အိၣ်နကလဲၤဆူဝဲညီအံၤန့ၣ် နဆူတဘၣ်ယံၤဘၣ်နီၤ. အဃိသတးန့ၣ် အဝဲအံၤန့ၣ် Trump တဲဝဲဒၣ်လၢပှၤဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲး ပှၤဂဲၤလိာ်ကွဲထံရူၢ်ကီၢ်သဲး ပှၤတဲအၢတဲသီသး မ့ၢ်လၢ Democrat မ့ၢ်ဝဲ Democrat တဲဝဲဒၣ် မတဂၤမးတပဲာ်သီနၤဘၣ်. ပှၤဖီၣ်နၤလၢတၢ်သိၣ်တၢ်သီအဖီလာ်ခဲလၢာ်လီၤမ့ၢ်နီၤ. ကီၢ်ခိၣ်အကစီၤပၤမတၤမတၤန့ၣ် ပှၤအိၣ်လၢအမဲရကၤန့ၣ် ပှၤဘၣ်အိၣ်လၢတၢ်သိၣ်တၢ်သီအခါလၢကိးဂၤဒဲးလီၤ. နမ့ၢ်မၤကမၣ်လၢနဘၣ်လဲၤလၢရူ မ့ၢ်လဲၤတဘၣ်နဘၣ်လဲၤဒ်သိးအဝဲဒၣ် step by step လၢတၢ်သိၣ်တၢ်သီအဖီခိၣ်န့ၣ်လီၤမ့ၢ်နီၤ အဖီလာ်အသိးန့ၣ်လီၤ. ဖးဝဲဒၣ် comment စ့ဖိ အနီၢ်ကီၢ်န့ၣ် Russia ကဘၣ်ဟးအိၣ်လၢ ဟီၣ်ခိၣ်အဂၤတဖျၢၣ် Putin ဒီး မင်းအောင်လှိုင် ကဘၣ်လဲၤအိၣ်လၢ မုၢ်အပူၤ အိၣ်လၢမုၢ်ပူၤတကဲးဒီး တမ့ၢ်ဘၣ် ယတဲတၢ်မုၢ်က ယနီၣ်ယသးခဲခဲလီၤ ကိၣ်ညါယဖး comment ဒီး ကိၣ်ညါယဖး comment ဒီးပှၤဝံသးစူၤလီၤ ယကဟဲက့ၤကဒါစဲးဖိ ဒီးယကွၢ်လီၤလံာ်တိပံလၢ်နီၤ ယကွၢ်လီၤလံာ်တိပံလၢ် ယတဲဒၣ်အအိၣ်တီၢ်ယဒွးတဘၣ်လဲၣ်နီၤ ယဒွးတဘၣ်ဘၣ် နာ်က့တၢ်ဂ့ၢ်ခါအရ့ဒိၣ်အံၤ သးကတဲလၢတၢ်မဲာ်ညါကတၢၢ်လၢအိၣ်တီၢ်တၢ်လီၢ်ခံကတၢၢ် အကဲအံၤနီၤ ဒီပုၢ်ဝဲၢ်တဲဘၣ်န့ၣ်လီၤသးစဲးဖိ အဝဲဒၣ် Russia န့ၣ် အမဲရကၤမၤန့ၢ်ဝဲဒၣ်တၢ်ကစီၣ်လၢ လီၤတံၢ်လီၤဆဲးနီၤ John Kirby တဲလီၤဝဲဒၣ်လံနီၤ အဝဲ Russia န့ၣ် ကပျဲလီၤဝဲဒၣ်အပှၤ ကလဲၤလီၤဝဲဒၣ်ဆူ North Korea ကလဲၤတဲဒၣ်ဒီး Kim Jong Un အဝဲသ့ၣ်က deal မ့ၢ်နီၤ ကတဲသကိးတၢ်ဘၣ်ဃးဒီး အဝဲကထီလဲဝဲဒၣ် trade နီၤ ကထီလဲဝဲဒၣ်တၢ်အီၣ်ဒီးတၢ်စုတၢ်ကဝဲၤ ကထီလဲဝဲဒၣ်တၢ်အီၣ်ဒီးတၢ်စုတၢ်ကဝဲၤ ယတဲဝံၤလၢအမုၢ်ကဘၣ်ယတဲတဝံၤဘၣ်နီၤ လီၤကဘၣ်ယတဲတဝံၤဘၣ်အဃိန့ၣ် ယတဲက့ၤ ကထီလဲတၢ်အီၣ်တၢ်စုကဝဲၤစံးတၢ်န့ၣ် ဒ်သိးပတဲန့ၣ် အဝဲဒၣ် Russia သ့ၣ်ညါဝဲဒၣ် North Korea အတၢ်ဂံၢ်စၢ် အတၢ်ကီတၢ်ခဲခဲခဲအံၤ ဒီး Russia န့ၣ်ခဲခဲ အတၢ်ကီတၢ်ခဲလၢဒ်သိးပတဲန့ၣ် အတၢ်စုတၢ်ကဝဲၤလိၣ်ဘၣ်အတၢ်လီၤစှၤ တၢ်ဒုးန့ၣ် အကစၢ်ဒုးတဲမ့ၢ်န့ၣ် တၢ်အိၣ်ဒီဒူၣ်ကတူၢ်ဒံးတဘျုးနံၣ်ဒံး ဘၣ်ဆၣ်သနာ်က့န့ၣ် အနီၢ်ကီၢ်န့ၣ် အတၢ်လီၤစှၤယ့ၣ်နီၤ အဃိသတးန့ၣ် အဝဲပျဲလီၤဝဲဒၣ်အပှၤ အဝဲန့ၣ် အမဲရကၤတၢ်ကစီၣ်ပာ်ဖျါဝဲဒၣ် John Kirby တဲဝဲဒၣ် သးန့ၢ်ဘၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤမ့ၢ်နီၤ ယပျဲဝဲဒၣ်အပှၤကလဲၤတဲသကိးဒၣ်အဃိန့ၣ်န့ၣ် Russia န့ၣ် ကလဲၤတံဝဲဒၣ်ဒီး North Korea န့ၣ် ယကဟ့ၣ်နၤ တၢ်အီၣ်တၢ်အီ ယကဟ့ၣ်နၤနထံဖိကီၢ်ဖိ ယကဆှၢန့ၢ်နထံဖိကီၢ်ဖိတၢ်အီၣ်တၢ်အီ န့ၣ်န့ၣ် နဘၣ်ဆှၢန့ၢ်ယၤတၢ်စုတၢ်ကဝဲၤ ဒ်သိးယတဲန့ၣ် North Korea န့ၣ် အဝဲဒၣ်သၢပူတပူအပှၤထံဖိကီၢ်ဖိန့ၣ် အဝဲတၢ်အီၣ်တၢ်အီတယၢဘၣ်နီၤ သၣ်ဝံၤလီၤဒိ အကစၢ်ဒုးဒီး nuclear ပျးလီၤသးကိးမုၢ်နံၤလီၤ နကဒ်သိးလၢထံဖိကီၢ်ဖိန့ၣ် သိးပတဲန့ၣ် အဝဲအဖှီၣ်ဒိၣ်မးနးဒိၣ်မးနီၤ သၢပူတပူန့ၣ် အဝဲတၢ်အီၣ်တၢ်အီတအိၣ်ဘၣ်လီၤဒိနီၤ အဃိသတးန့ၣ် အဝဲ Russia သ့ၣ်ညါဝဲဒၣ်တၢ်ဂံၢ်စၢ်အဃိန့ၣ် Russia တဲဝဲဒၣ် ယကဟ့ၣ်နၤလၢယတၢ်အီၣ် Russia ဒီးတၢ်အီၣ်ဒီဒူၣ်ဝဲ ထူလွဲ တၢ်အီၣ်ကုာ်အီၣ်ပှဲၤဟးထီၣ်လၢကီၢ်ပူၤဒီဒူၣ်န့ၣ် ယကဆှၢန့ၢ်နၤလၢတၢ်အီၣ်တၢ်အီအဃိန့ၣ်န့ၣ် နဘၣ်ဆှၢန့ၢ်ယၤလၢ နတၢ်စုတၢ်ကဝဲၤန့ၣ်လီၤ. အဝဲန့ၣ် အမဲရကၤမၤန့ၢ်ဝဲဒၣ်တၢ်ကစီၣ်လီၤတံၢ်လီၤဆဲးဒီးတဲလီၤဝဲဒၣ်ဒ်န့ၣ် ဒီးအဝဲ ကဲထီၣ်တကဲထီၣ်ဒ်န့ၣ် ပကဘၣ်ကနၣ်ထွဲဒ်ဒီးအမဲရကၤဒိၣ်န့ၣ်အဃိန့ၣ် အမဲရကၤန့ၣ် ကဘၣ်ကွၢ်ဟုၣ်ဝဲဒၣ် Kim Jong Un အခီၣ်ခါန့ၣ် လီၤတံၢ်လီၤဆဲးကိးမုၢ်နံၤကွၢ်တံၢ်ဝဲဒၣ်လီၤနီၤ မံခ့တန့ၢ်ဘၣ် ဒီး Russia အတၢ်ဟူးတၢ်ဂဲၤခဲခါအံၤနီၤ တဲဝဲဒၣ်အမ့ၢ်ကဲထီၣ်ဝဲဖုသပှၢ်ကတၢၢ်န့ၣ်နီၤ အဝဲဒၣ် Russia ဒီး အဝဲ North Korea န့ၣ် မၤဟးဂီၤဝဲဒၣ် UN အတၢ်သိၣ်တၢ်သီန့ၣ်လီၤ. တဲဝဲဒၣ်ယဲန့ၣ် အဃိသတးန့ၣ်ဒီး အဝဲအမဲရကၤဘၣ်ကွၢ်ဟုၣ်ဝဲဒၣ် မ့ၢ်ကဲထီၣ်ဧါတကဲထီၣ်ဧါနီၤ လၢအပူၤကွံာ်န့ၣ် ပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်တဘျုးဘျီလံလၢ အဝဲဒၣ်အမဲရကၤတဲဝဲဒၣ်လီၤနီၤ အမဲရကၤတၢ်ကစီၣ်တဲဝဲဒၣ်လီၤလၢ North Korea န့ၣ် ဆှၢခူသူၣ်န့ၢ်ဝဲဒၣ် Russia အသုး Wagner သုးငါတဖုန့ၣ် တၢ်စုတၢ်ကဝဲၤ ဘၣ်မနုၤအဃိလဲၣ် သုး Wagner န့ၣ် အဝဲကဘၣ်ပှ့ၤတၢ်စုတၢ်ကဝဲၤယဲနီၤ အဃိသတးန့ၣ်ဒီး အဝဲ ဆှၢခူသူၣ်ဝဲဒၣ်လၢမ့ၣ်အူနီၤ. ဘၣ်ဆၣ်သနာ်က့ Kim Jong Un န့ၣ် တူၢ်လိာ်ဝဲနီတဘျီဘၣ်နီၤ, ဂ့ၢ်လီၤဝဲမးမးလီၤ, တဝဲတမ့ၢ်ဘၣ်တဘၣ်ဃးဘၣ်နီၤ. ဘၣ်ဆၣ်သနာ်က့တဘျီညါန့ၣ် အမဲရကၤန့ၣ် ကွၢ်ဟုၣ်ဝဲဒၣ်ဒီးထံၣ်ဝဲဒၣ်လၢအပှၤကလဲၤလီၤတဲသကိးတၢ်ဒီး အဝဲဒၣ် North Korea န့ၣ် ကထီၣ်လဲၤဝဲဒၣ်တၢ်အီၣ်ဒီးတၢ်စုကဝဲၤန့ၣ်လီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်ကစီၣ်တခါလၢပဘၣ်ပာ်သူၣ်ပာ်သးနီၤ. အဃိန့ၣ်န့ၣ် အဝဲ North Korea mission န့ၣ် ဘၣ်ဖုးဝဲဒၣ် Russia တၢ်စုတၢ်ဝဲၤ ပှၤတဲဒီး Russia အဂ့ၢ်ကဆူၣ်ထီၣ်က့ၤ အဃိန့ၣ်န့ၣ် တၢ်အိၣ်ကဲန့ၣ်န့ၣ် မတဂၤမးတဘၣ်သးဘၣ်, NATO, EU အမဲရကၤတဘၣ်သးဘၣ်နီၤ, ပှၤတအဲၣ်ဒိးလၢတၢ်ကဲထီၣ်သးနီတဂၤအဃိန့ၣ် ပှၤဘၣ်ကွၢ်ဟုၣ်ဝဲဒၣ်ပ့ပ့န့ၣ်လီၤ. မ့မ့ၢ်လၢတရူးအီၤဒီး ပှၤတဲလၢအကဆှၢန့ၢ်ဝဲဒၣ် အဆှၢန့ၢ်ဝဲဒၣ် Ukraine, Russia တၢ်စုတၢ်ဝဲၤလၢတုၤခဲခဲန့ၣ် တၢ်အုၣ်ကီၤသးတဖျါဝဲဒၣ်နီတမံၤဘၣ်န့ၣ်လီၤ. အဝဲန့ၣ်န့ၣ်လီၤ ပတဲဘၣ်န့ၣ်လိာ်သးနီၤ, ဘူးကအိၣ်တီၢ်ဒီးတၢ်ကစီၣ်တခါ နက့ယတဲဝံၤလံနီၤ. အဃိန့ၣ်န့ၣ် ပကအိၣ်ခိးကနၣ်နီၤ အဝဲဒၣ် Russia ဒီး North Korea န့ၣ်နီၤ က trade ဝဲဒၣ်တၢ်အီၣ်ဒီးတၢ်စုတၢ်ဝဲၤန့ၣ် ကမၤသးဒ်လဲၣ်နီၤ. ကန့ၣ်လီၤနီၤ ပကထံၣ်လိာ်ဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးနီၤ. အိၣ်ဆူၣ်အိၣ်ချ့ကိးဂၤဒဲးနီၤ ဟါလၢဂ့ၤ နၤလၢဂ့ၤ တၢ်ဘျုး.